အိၣ်တဆံ အိၣ်တဆံ. ဖးန့ၣ် ဖးန့ၣ်. မၤမတၤဆံးဒီးန့ၣ်, အိၣ်တဆံမဲာ်လးအူနီၤန့ၣ်ညါ. အိၣ်တဆံ အိၣ်တဆံ. သုမ့ၢ်လိၣ်ဘၣ်န့ၣ် သုဘၣ်ဟဲဃ့ deposit လံ. ဟဲဃ့ deposit အါလီၤကၠိကၠိမး, အါလၢပှၤကးလီၤဝဲနာ်က့ကနၣ်လီၤ ကးမတၤလဲၣ်. မ့ၢ်တလဲၤ မၤလီၤလံ. မံလံဘၣ်န့ၣ် မၤလီၤလံ. လၢ ထီခိၣ်တၢ်ဃံမး, လၢ YouTuber တိၢ်လိာ်သး YouTuber တကိး YouTuber တိၢ်လိာ်သးလံလီၤ. ခဲပခွဲးဃ့လီၤလီၤ. ဘၣ်တလဲၤခါနီၤ, တကပၤ. တခီကးလီၤဝဲ, တနၣ်ရံၣ်ဘျဲၣ်လံလဲၣ်. လဲၤလဲၤလဲၤ. မိၢ်ဒီးမိၢ်ဒီး, မိၢ်တကပၤလၢ YouTube လီၤ. ခဲမုၢ်ဆ့ၣ်ပကဒိဒီး မိၢ်ဒီးဖီဒီး, တၢ်ကဘၣ်သးလၢန YouTube ပူၤယမီတနံၤညါပာ်အီၤလံ, အဘၣ်သးအိၣ်လၢန channel ပူၤယမီ. လၢနနံၣ်သ့ကၠီဂၤန့ၣ် နဖုန့ၣ်, တထံၣ်မး, ယထီၣ်ခါန့ၣ်, န့ၣ်ဒီး, အမါဒိထီၣ်ဂ့ၤရၣ်, အညၣ်ဝါ, အဝဲဆါလံ, မါဒိထီၣ်ဒုးဂ့ၤလီၤ, နာ်က့န့ၣ်, နမါအိၣ်တခါမး နမါစံးဘျုးယမါအိၣ်တခါ, ယမါဒိထီၣ်က့ၤညၣ်ဝါမ့ၢ်, ယဲန့ၣ်, ယဖုအီၤန့ၣ် အဝဲဒီတခွါဒီး, ခီမ့ၢ်ဘၣ်မး, တဲပြၢမး, တဲဖးန့ၣ်, ဖးန့ၣ် ဖးန့ၣ်. ခးဒံဝံၤဒံး. ကဆး, နဃုခ့ဒိၣ်ဘၣ်ဝဲလၢ, ဆဲးဒီးဒံးဘၣ်ဒီး, စၢ်ဝါန့ၣ် ယလဲၤလီၤ. တၢ်ပှံၤခါန့ၣ် န့ၢ်ဘၣ်ဧါ. အပှံၤန့ၣ် နအံၤစ့ၢ်ကီးတဘိ. အပှံၤမ့ၢ်က့ၤဘိလီၤတခါန့ၣ်မး. တၢ်ခါန့ၣ် အကဲကျီၢ်, ကျီၢ်ပှံၤမး. မၤလီၤလီၤ, ဟါ, ကပှံၤလၢ, အတၢ်ဆၢ, တၢ်ဆၢ, အံသၣ်ဆူၣ် တဲ အံသၣ်ဆူၣ်န့ၣ် မ့ၢ်လၢ နအီၣ်န့ၣ် အံသၣ်ဘျါနီၤ, ဖီခါနံၣ်ဧါ, တဲခါလၢ ဖီခါပာ်ဘၣ် လၢအခါအီၤန့ၣ်ဘၣ်ဂီၢ်, ခါဘၣ်ဂီၢ်လံနီၤ, ကနၤ, မ့မ့ၢ်လၢယၤဒ်ဘၣ်ပိာ်လီၤ. လၢယၤန့ၣ် ယအီၣ်ဝံၣ်ပိာ်လီၤက့ၤ, ယခါထံမီယၤမး, ယဘျၢကွၢ်လၢယၤ, အသိး, အသိးတဂၤ